အိၣ်ချ့ကိးဂၤဒဲးဧါ, တနံၤညါအံၤန့ၣ် library ထီၣ်ဝဲဒၣ် 25 သီနီၤ, 2021 မ့ၢ်ဝဲဒၣ် Sunday မုၢ်ဒဲး, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတၢ်ကစီၣ်ခဲအံၤန့ၣ်နီၤ, ပကကွၢ်ဝဲဒၣ်ဘၣ်ဃးဝဲဒၣ်လၢ ASEAN ထုတ်ပြန်ချက်နီၤ, အပူၤကွံာ်တနံၤနီၤ, ASEAN ထံကီၢ်သ့ၣ်တဖၣ်မၤဝဲဒၣ်, ASEAN ထံကီၢ်ခိၣ်နၢ်မၤဝဲဒၣ် တၢ်အိၣ်ဖှိၣ်နီၤ, ဒီးအဝဲကွဲးမုာ်ဝဲဒၣ် အဝဲန့ၣ် မင်းအောင်လှိုင် လၢကလဲၤထီၣ်ဝဲဒၣ်တၢ်အိၣ်ဖှိၣ်, ဒီးဖဲန့ၣ် အဝဲသ့ၣ်ထုးထီၣ်ဝဲဒၣ်နီၤ, ထုးထီၣ်ဝဲဒၣ် statement ယဲၢ်ခါနီၤ, လၢကီၢ်ပယီၤတၢ်အိၣ်သးခဲအံၤ, ဒီးဘၣ်ဃးဝဲဒၣ်လၢတၢ်သ့ၣ်တဖၣ်န့ၣ်နီၤ, ပှၤလၢအဟူးဂဲၤနီၤ, က့ၤပဲာ်ထံနီၤဖးဝဲဒီးထံၣ်ဝဲဒၣ်ဒ်လဲၣ်နီၤ. ဒီးတချုးဒ်ပလဲၤလၢတၢ်ဝဲန့ၣ်နီၤ, ပကကွၢ်စၢ်ကွၢ်နီၤ, တၢ်ဝဲလၢအဝဲသ့ၣ်ထုးထီၣ်ဝဲဒၣ်သ့ၣ်တဖၣ်န့ၣ်နီၤ, မဟါကတနံၤပတဲလံနီၤ, ဘၣ်ဆၣ်ဒီးပကက့ၤကွၢ်ကဒါက့ၤဝဲဒၣ်အသီတဘျီနီၤ. ဒီးအဝဲအံၤန့ၣ်နီၤ, ASEAN ထုးထီၣ်ဝဲဒၣ်တၢ်ယဲၢ်ထံၣ်အံၤန့ၣ်နီၤ, တၢတထံၣ်န့ၣ်နီၤ, တဲဝဲဒၣ်လၢ တၢ်ကဘၣ်ပတုာ်နီၤ, ပၣ်တံၣ်လၢအပာ်ဃုာ်ဝဲဒၣ်လၢ တၢ်အိၣ်သးတဘျီညါအံၤ ကဘၣ်ပတုာ်ဝဲဒၣ်တၢ်စုဆူၣ်ခီၣ်တကးနီၤ, ထီဒါဝဲဒၣ် ပှၤကီၢ်ပယီၤဖိတဘျီဃီ. ခံထံၣ်တထံၣ်န့ၣ်နီၤ, တၢ်ကဘၣ်ကတိၤသကိးဝဲဒၣ်တၢ်ဘၣ်ဃးဝဲဒၣ်တၢ်မုာ်တၢ်ခုၣ်အဂ့ၢ်, ဒီး ASEAN ပှၤဘၣ်မူဘၣ်ဒါဒၣ်ဝဲနီၤ, သၢထံၣ်တထံၣ်မ့ၢ်နီၤ, အဝဲန့ၣ် ASEAN ပှၤဘၣ်မူဘၣ်ဒါဒၣ်ဝဲ ကဘၣ်ပလီၢ်ဆ့ၣ်နီၤမ့ၢ်နီၤ, ကဘၣ်ဆှၢဝဲဒၣ်တၢ်ကတိၤဝဲအံၤ, ဒီးလွံၢ်ထံၣ်တထံၣ်န့ၣ်နီၤ, ASEAN နီၤ, အဝဲန့ၣ် ဘၣ်မူဘၣ်ဒါသ့ၣ်တဖၣ်ဒီး ကဟံးဝဲဒၣ် ကဟံးမူဒါလၢကရၤလီၤဝဲဒၣ်နီၤ, တၢ်မၤစၢၤနီၤ, ကဆှၢဝဲဒၣ်တၢ်မၤစၢၤ humanitarian assistance လၢပှၤကီၢ်ပယီၤဖိအအိၣ်နီၤ, ဒီးယဲၢ်ထံၣ်တထံၣ်န့ၣ်နီၤ, အဝဲန့ၣ် special envoy နီၤ, ခိၣ်နၢ်သ့ၣ်တဖၣ်ဒီးခၢၣ်စးသ့ၣ်တဖၣ်န့ၣ် ကလဲၤဝဲဒၣ်လၢကီၢ်ပယီၤဒီး ကလဲၤထံၣ်လိာ်ဝဲဒၣ်သးလၢပၣ်တံၣ်လၢအပာ်ဃုာ်ဝဲဒၣ်တၢ်ဝဲအံၤဒီး အဝဲန့ၣ် က ဘှီရှဲဝဲဒၣ်တၢ်ဂ့ၢ်ကီဝဲအံၤ, ဘၣ်ဆၣ်ဒီးနီၤ, statement ဝဲအံၤန့ၣ်နီၤ, လၢမဟါကလံၤလံၤန့ၣ်နီၤ, တဘၣ်သးဒိၣ်ဒိၣ်ဘၣ်, ဘၣ်မနုၤဃိလဲၣ်, အတယၢၢ်န့ၣ်တအိၣ်ပသ့ၣ်ဘၣ်နီၤ, အတယၢၢ်တအိၣ်ပသ့ၣ်ဘၣ်. အဃိသတးန့ၣ် ပကကွၢ်စၢ်ဝဲလၢ Myanmar Now ဖဲဖဲအံၤနီၤ, ပှၤလၢအဂဲၤလိာ်ဝဲဒၣ်နီၤ, ဘၣ်ဃးထံရူၢ်ကီၢ်သဲးဝဲအံၤ အဝဲသ့ၣ်ထံၣ်ဝဲဒၣ်ဒ်လဲၣ်နီၤ, ဒီးမဟါကတနံၤနီၤ, လၢ 24 သီန့ၣ်နီၤ, ASEAN ခိၣ်နၢ် အဝဲသ့ၣ်ကိးဝဲဒၣ်တၢ်အိၣ်ဖှိၣ်, ဒီး မင်းအောင်လှိုင် ဒီးဝဲလဲၤထီၣ်ဝဲဒၣ်တၢ်အိၣ်ဖှိၣ်, ဒီးဖဲန့ၣ်န့ၣ်နီၤ, အဝဲသ့ၣ်ထုးထီၣ်ဝဲဒၣ် သဘောတူညီချက် မ့ၢ်နီၤ, agreement ယဲၢ်ထံၣ်မ့ၢ်နီၤ, statement မ့ၢ်ကယဲၢ်ထံၣ်နီၤ, ဒီးအဝဲန့ၣ် တဲဝဲဒၣ်မ့ၢ်နီၤ, statement ယဲၢ်ထံၣ်ဝဲအံၤန့ၣ်နီၤ, တၢ်အၢၣ်လီၤနီၤ, လီၤတံၢ်လီၤဆဲးလၢ သုးတပၤန့ၣ် တအိၣ်ဝဲဒၣ်နီတမံၤဘၣ်နီၤ. အဃိသတးန့ၣ် တဲဒၣ်လီၤဂာ်ဝဲဒၣ်ဒ်သိးလၢအဝဲသ့ၣ် ဟ့ၣ်ဝဲဒၣ် မၤဝဲဒၣ် ပတဲတၢ်လၢဖှံဖှံညီဖိဒီးကဲထီၣ်ဝဲဒၣ်ဒ်သိးဟ့ၣ်ဝဲဒၣ် သုးတဖၣ်အံၤ တၢ်ဆၢကတီၢ်လၢကစဲးမၤဒ်တၢ်လၢအဝဲသ့ၣ်မၤဝဲဒၣ်အၢအသီသ့ၣ်တဖၣ်အံၤနီၤ. ဒီးအတဲဝဲဒၣ်လၢနီၤ, မုၢ်ကန့ၣ် agreement ယဲၢ်ထံၣ်ဝဲန့ၣ် တဲပျးဝံၤလံနီၤ. အဃိသတးန့ၣ် အဝဲသ့ၣ်မၤဝဲဒၣ်တၢ်အိၣ်ဖှိၣ်န့ၣ် လၢလါ April 24 သီလၢ Indonesia ထံကီၢ် Jakarta အဝ့ၢ်နီၤ, ဒီး ASEAN နီၤ, ခိၣ်နၢ် ထိပ်သီးအစည်းအဝေး မ့ၢ်နီၤ, ဒီးအဝဲန့ၣ် မင်းအောင်လှိုင် ဒၣ်ဝဲ အဝဲလဲၤထီၣ်ဝဲဒၣ်တၢ်အိၣ်ဖှိၣ်တဘျီညါမ့ၢ်နီၤ, လီၤကမၢကမၣ်နီၤ, ပှၤကညီတဲဒၣ် မ့မ့ၢ် သးမံညီၤန့ၣ် အမဲာ်ချံဘျီနီၤ, သးမံညီၤမဲာ်ဆှး, မဲာ်ချံလီၤဂာ်သးမံညီၤမဲာ်ဆှးသ့ဘၣ်နီၤ. အဃိသတးန့ၣ် မၤသံမၤဝီဒၣ်ဒီဒူၣ်နီၤ, လဲၤထီၣ်ဝဲဒၣ်ဖးဘူၣ်ညါနီၤ, ဒီးပှၤကွဲမုာ်အီၤသ့ၣ်တဖၣ်နာ်က့ ပကကွၢ်စၢ်ဝဲနီၤ, ဒီး တဲဝဲဒၣ်မ့ၢ်နီၤ, တၢ်ယဲၢ်ထံၣ်ဝဲအံၤန့ၣ်နီၤ, တၢ်ယဲၢ်ထံၣ်ဝဲအံၤန့ၣ်နီၤ, တၢ်အဆိကတၢၢ် ပထမတောင်းထားတဲ့အချက်နီၤ, တဲဒၣ်အဆိကတၢၢ်နီၤ, တထံၣ်လၢအဝဲသ့ၣ် တဲဒၣ်လၢနီၤ ပှၤလၢအပာ်ဃုာ်နီၤ, သက်ဆိုင်သူ မ့ၢ်နီၤ, ပှၤလၢအပာ်ဃုာ်ဝဲဒၣ်နီၤ, လၢ တၢ်ကဲထီၣ်သးတဘျီညါအံၤ ဒ်သိးကပတုာ်ဝဲဒၣ်တၢ်စုဆူၣ်ခီၣ်တကးမ့ၢ်နီၤ. အဃိသတးန့ၣ်တဲဒၣ် အဝဲသ့ၣ်န့ၣ်နီၤ သူဝဲဒၣ်တၢ်ကတိၤလၢအမ့ၢ်ဒၣ်ပှၤလၢအပာ်ဃုာ် သက်ဆိုင်သူ နီၤ, party involved နီၤ, ဒီးတၢ်တခါန့ၣ်နီၤ ပှၤလၢအသုံးသပ်နီၤ, ပှၤလၢအစီၤထံကွၢ်ဒၣ်တၢ်သ့ၣ်တဖၣ်အံၤန့ၣ်တဲဒၣ် ဘၣ်မနုၤဃိလၢအတကိးဝဲဒၣ်အီၤလၢ အဝဲန့ၣ် ပှၤမၤသံတၢ်လဲၣ်နီၤ, ဘၣ်မနုၤဃိလဲၣ် အဝဲကဲဒၣ်ပှၤမၤသံတၢ်နီၤ, အကြမ်းဖက်နီၤ, အကဲဒၣ်ပှၤလၢအမၤသံတၢ်, ဒီးအကဲဝဲဒၣ်ပှၤလၢအဖီၣ်ဝဲဒၣ်န့ၣ် ပှၤကမျၢၢ်နီၤ, ဒီးအကဲဒၣ်ပှၤမၤအၢမၤနးဝဲဒၣ်ပှၤကမျၢၢ်နီၤ, ဒီးအမ့ၢ်ဒၣ်ပှၤမၤတၢ်စုဆူၣ်ခီၣ်တကးနီၤ. အဃိသတးန့ၣ်နီၤ တၢ်တကြၢးကိးဝဲဒၣ်အီၤဒ်သိး တၢ်တကြၢးဟ့ၣ်ဝဲဒၣ်အီၤနီၤ အလီၢ်ဒ်သိးခိၣ်နၢ် မ့တမ့ၢ်ပှၤပၢတၢ်ဘၣ်နီၤ. အဃိသတးန့ၣ် အဝဲသ့ၣ်သုံးသပ်ဝဲဒၣ်ဒ်န့ၣ်, ဒီးဆူညါထံၣ်န့ၣ်နီၤ, ဆူညါထံၣ်န့ၣ်တဲဝဲဒၣ်နီၤ, အဝဲသ့ၣ်ပာ်ဝဲဒၣ် မင်းအောင်လှိုင် ဒ်သိးနီၤ ပဒိၣ်တဖုနီၤ ပဒိၣ်တဖုအသိးန့ၣ်နီၤ ပှၤတဘၣ်သးဘၣ်နီၤ, ပှၤတဘၣ်သးဘၣ်. ဘျီဒ်န့ၣ် လၢတၢ်အိၣ်ဖှိၣ်တဘျီညါအံၤန့ၣ် အဝဲသ့ၣ်ကွဲးမုာ်ဝဲဒၣ်တကးဒံးဘၣ်နီၤ လၢတၢ်အိၣ်ဖှိၣ်ပူၤန့ၣ်နီၤ တကတိၤဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢတၢ်အၢတၢ်သီလၢ မင်းအောင်လှိုင် မၤနီတခါဘၣ်နီၤ, တပဲာ်အၢပဲာ်သီဝဲအီၤဘၣ်နီၤ, တပဲာ်အၢပဲာ်သီဝဲဘၣ်နီၤ, ဘၣ်ဃးဝဲဒၣ်လၢ မင်းအောင်လှိုင် နီၤ ပူထီၣ်လီထီၣ်တၢ်ဟံးန့ၢ်ဆူၣ်ဝဲဒၣ်တၢ်ဆိကမိၣ်ဝဲအံၤစ့ၢ်ကီးနီၤ, အဝဲသ့ၣ်တတဲနီတထံၣ်ဘၣ်, တတဲဘၣ်မနုၤဃိနမၤသံပှၤထံဖိကီၢ်ဖိလဲၣ်, ဘၣ်မနုၤဃိနသူဝဲဒၣ်ကျိဝၤဒီးနဘၣ်ခးလၢခူပူၤဝ့ၢ် ဒ်န့ၣ်သ့ၣ်န့ၣ်နီၤ အဝဲသ့ၣ်တတဲဒၣ်နီတထံၣ်ဘၣ်နီၤ, အဃိသတးန့ၣ် အသယၢၢ်တအိၣ်ဘၣ်မ့ၢ်နီၤ, ဒီးအဂၤတမံၤန့ၣ်နီၤ တဲဝဲဒၣ်နီၤ ပှၤလၢအကဘှါရှဲဝဲဒၣ်နီၤ ပှၤလၢ အဝဲသ့ၣ်မၢဝဲဒၣ်နီၤ ပှၤလၢအဒုးအိၣ်ထီၣ်ဝဲဒၣ် တၢ်သဘံၣ်သဘုၣ်ဝဲ ကဘှါရှဲတၢ်သဘံၣ်သဘုၣ် အဃိသတးန့ၣ် တဲဒၣ်တမ့ၢ်အလီၢ်ဘၣ်နီၤ, ဘၣ်မနုၤဃိလဲၣ်နီၤ ပှၤဒုးအိၣ်ထီၣ်ဝဲဒၣ်တၢ်သဘံၣ်သဘုၣ်န့ၣ် မ့ၢ်ပှၤတဂၤအံၤနီၤ, မ့ၢ်ပှၤတဂၤအံၤ အဃိသတးန့ၣ် မ့ၢ်ပှၤတဂၤအံၤနီၤ, အဃိသတးန့ၣ် တဲဒၣ်အဝဲသ့ၣ်နီၤ တကွဲမုာ်ဝဲဒၣ် NUG နီၤ National Unity Government နီၤ လၢပှၤကမျၢၢ်ဒုးအိၣ်ထီၣ်ဝဲဘၣ်နီၤ, တကွဲမုာ်ဝဲဘၣ်, ဒီးကွဲမုာ်ဝဲဒၣ်နီၤ လၢအဝဲန့ၣ်ပှၤလၢအမၤတၢ်စုဆူၣ်ခီၣ်တကး ပှၤလၢအမၤသံမၤဝီတၢ်နီၤ, အဃိသတးန့ၣ် တဲဒၣ်လၢတၢ်အိၣ်ဖှိၣ်ဒ်အံၤန့ၣ်နီၤ လၢအတပာ်လုၢ်ပာ်ပှ့ၤဝဲဒၣ် ပှၤကမျၢၢ်အတၢ်ဘၣ်သးနီၤ, တထံၣ်ဝဲဒၣ်ပှၤကမျၢၢ်အတၢ်လိၣ်ဘၣ် ဒီးသးသမူလၢအလီၤမၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဒွးဃုဝဲဒံးဘၣ်န့ၣ်နီၤ, တဲဒၣ်လီၤဂာ်လၢတၢ် ပတဲတၢ်လဲၣ် တၢ်မုၢ်လၢ်တအိၣ်ကဲဆိဘၣ်နီၤ, တၢ်မုၢ်လၢ်တအိၣ်ကဲဆိဘၣ်, ဒီးအဂၤထံၣ်န့ၣ်နီၤ တဲဒၣ်လၢအဝဲန့ၣ် လၢတၢ်အိၣ်ဖှိၣ်တဘျီညါအံၤစ့ၢ်ကီးနီၤ, တၢ်အိၣ်ဖှိၣ်တဘျီညါအံၤကဲဝဲဒၣ် မၤသးအဆၢကတီၢ်ဒၣ်လဲာ်နီၤ, မၤသးအဆၢကတီၢ်ဒၣ်လဲာ်, အဝဲလဲၤအိၣ်ဖှိၣ်အဆၢကတီၢ်ဒၣ်လဲာ်, တၢ်စုဆူၣ်ခီၣ်တကးလၢထံလီၢ်ကီၢ်ပူၤန့ၣ် တပတုာ်ဒံးဘၣ်နီၤ, တပတုာ်ဒံးဘၣ်, တၢ်မၤသံမၤဝီန့ၣ်အိၣ်ဒံးလီၤနီၤ, တၢ်အဝဲန့ၣ်ဖီၣ်နီၤ ပှၤကမျၢၢ်န့ၣ်အိၣ်ဒံးလီၤ, တၢ်လဲၤနုာ်လၢပှၤဟံၣ်ပှၤဃီ ဟးဃိတၢ် ဟးဟံးန့ၢ်တၢ်နီၤ, ဖီၣ်ပှၤသ့ၣ်န့ၣ်အိၣ်ဒံးလီၤ, အဃိသတးန့ၣ် တၢ်မနုၤမးတပတုာ်ဒံးဘၣ်မ့ၢ်နီၤ, အဃိသတးန့ၣ်နီၤ ပှၤလၢအသုံးသပ်နီၤ ပှၤလၢအဆီၣ်ထံကွၢ်ဝဲဒၣ်နီၤ တၢ်အိၣ်ဖှိၣ်တဘျီညါအံၤ အတၢ်အိၣ်သးန့ၣ် အဝဲသ့ၣ်ထံၣ်ဝဲဒၣ်ဒ်န့ၣ်နီၤ, အဃိသတးန့ၣ် ယၤစ့ၢ်ကီးထံၣ်ဝဲဒၣ်ဒ်န့ၣ်လီၤနီၤ, အတယၢၢ်တအိၣ်ဘၣ်နီၤ, အတယၢၢ်တအိၣ်ဘၣ်နီၤ, နကိးဝဲဒၣ်တၢ်အိၣ်ဖှိၣ် ဒီးနကိးဝဲဒၣ်ပှၤလၢအမၤသံတၢ်နီၤ, ဒီးအမၤတၢ်သအုးသပှီၤတဘၢဘၢညါနီၤ, ဒီးတၢ်ကတိၤတထံၣ်လၢ ဘၣ်ဃးဝဲဒၣ်လၢနကသံကွၢ် ဘၣ်မနုၤဃိနမၤသံပှၤလဲၣ်နီၤ, နမၤသံနပှၤကမျၢၢ်လဲၣ်, ဘၣ်မနုၤဃိနဘၣ်ခးသံနပှၤကမျၢၢ်လဲၣ်, ဘၣ်မနုၤဃိနဘၣ်အိးထီၣ်ကျိလၢ နကြၢးဒီသဒၢပှၤကမျၢၢ် နက့ၤခးသံလၢကမျၢၢ် ဒ်န့ၣ်တထံၣ်မးတသီၣ်ဘၣ်အဖီခိၣ်န့ၣ်နီၤ, အဝဲန့ၣ် ဖျါဝဲဒၣ်လၢနီၤ အဝဲန့ၣ် တလီၤသူၣ်မံသးမံဝဲဒၣ်နီတစဲးဘၣ်နီၤ, လၢအဃိသတးန့ၣ် အဝဲသ့ၣ်တဲဒၣ်လၢကမၤဒၣ်တၢ်အိၣ်ဖှိၣ်ကကတိၤသကိးဝဲဒၣ်တၢ်နီၤ, အနီၢ်ကီၢ်န့ၣ် အဝဲန့ၣ်နီၤ တၢ်တကြၢးမးလၢ တၢ်ကပာ်အီၤလၢပှၤကဘၣ်ကတိၤသကိးတၢ်နီၤ, တပီၣ်သကိးတၢ်ဘၣ်နီၤ, အနီၢ်ကီၢ်န့ၣ် တၢ်ကဘၣ်မၤဘျ့ကွံာ်အီၤတဘျီဃီ, အဃိသတးန့ၣ် ယထံၣ်ဝဲဒၣ်လၢ ကီၢ်ပယီၤထံဖိကီၢ်ဖိသ့ၣ်တဖၣ် အဝဲသ့ၣ်ပှံၢ်ထီၣ်နီၤ, အဝဲသ့ၣ်တဲဒၣ် UN နာ်က့သ့ၣ်နီၤ ထွံၣ်ပျ့ၣ်တဒုလဲၤယူၤလၢကဘီယူၤနီၤ, တံာ်တာ်ဝဲဒၣ်မ့ၢ်န့ၢ်ပှဲၤအံၤနီၤ, မ့ၢ်မိၣ်သးမၤန့ၣ်နီၤ, ဟးထီၣ်လၢထံချၢကီၢ်ချၢန့ၣ် ယါလီၤဝဲဒၣ်သ့လံနီၤ, တမၤနီတမံၤဘၣ်. ဒီး ASEAN ခိၣ်နၢ်သ့ၣ်တဖၣ်န့ၣ်နီၤ လၢကကွဲးမုာ်ဝဲဒၣ် ပဒိၣ်လၢကမျၢၢ်ဃုထၢထီၣ်အလီၢ်န့ၣ် ကွဲးမုာ်ဝဲဒၣ် ပှၤလၢအမၤသံဝဲဒၣ်ပှၤကမျၢၢ်နီၤ, အဃိသတးန့ၣ် ပှၤကမျၢၢ်သ့ၣ်တဖၣ်ပှံၢ်ထီၣ်စ့ၢ်ကီးဝဲဒၣ်လၢတၢ်ဝဲအံၤဖီခိၣ်နီၤ, ဒီးပှၤလၢ Indonesia သ့ၣ်တဖၣ်စ့ၢ်ကီး အဝဲသ့ၣ်နီၤ protest ဝဲဒၣ်နီၤ, ထီဒါဝဲဒၣ် အဝဲန့ၣ် မင်းအောင်လှိုင် ဝဲအံၤသပှၢ်ပှၢ်စ့ၢ်ကီးလီၤ. ဘၣ်မနုၤဃိလဲၣ်နီၤ, Indonesia ထံကီၢ်န့ၣ်နီၤ population သ့ၣ်တဖၣ်အါတက့ၢ်မ့ၢ်စ့ၢ်ကီးဒၣ် Muslim, ဒီးအဝဲန့ၣ်ပှၤတဂၤလၢအမၤသံဝဲဒၣ်ပှၤ Muslim ဖိ ရှုမဲာ်ကဲၤမဲာ်နီၤ, လၢအဝဲန့ၣ် 2017 အပူၤဝဲအံၤန့ၣ် လဲၤပျးမဲာ်ပျးနါလၢ Muslim အထံကီၢ်ဝဲအံၤန့ၣ်နီၤ, အဝဲသ့ၣ်ပှံၢ်ထီၣ်စ့ၢ်ကီးဝဲဒၣ်တၢ်လီၤနီၤ. အဝဲအံၤန့ၣ်နီၤ ဘၣ်ဃးဝဲဒၣ်လၢ သုံးသပ်ချက် မ့ၢ်နီၤ, တၢ်ဆီၣ်ထံကွၢ်ဝဲဒၣ်တၢ်အိၣ်ဖှိၣ်တဘျီညါအံၤ, ဒီးဘၣ်ဃးဒၣ်တၢ်ဂ့ၢ်ဝဲအံၤန့ၣ်နီၤ တဲဒၣ်လၢ ASEAN ထံကီၢ်သ့ၣ်တဖၣ်န့ၣ်နီၤ တမၢစ့ၢ်ကီးဝဲဒၣ်နီၤ အတၢ်ပျၢ်လီၤက့ၤဝဲဒၣ် ပှၤလၢအဖီၣ်ဃာ်ဝဲမ့ၢ်ဂ့ၤနီၤ, ပှၤကမျၢၢ်မ့ၢ် ခိၣ်နၢ်မ့ၢ် ပှၤလၢအဖီၣ်ဃာ်ဝဲဒၣ်သ့ၣ်တဖၣ်နီၤ တမၢဝဲပျၢ်လီၤက့ၤ တဃ့ထီၣ်ဝဲစ့ၢ်ကီးဘၣ်မ့ၢ်နီၤ. ဒ်လဲၣ်ဂ့ၤသ့ၣ်နီၤ တဲဝဲဒၣ်လၢ မ့မ့ၢ်ဒၣ် EU နီၤ အဝဲန့ၣ် European Union မ့ၢ်နီၤ, EU အီၤဒ်န့ၣ်နီၤ အဝဲသ့ၣ်အီၤဒ်န့ၣ် ဃ့ထီၣ်ဝဲဒၣ်လၢ တၢ်ကပျၢ်လီၤက့ၤဝဲဒၣ်နီၤ ပှၤလၢ မင်းအောင်လှိုင် ဖီၣ်ဃာ်ဝဲနီၤ, ဖမ်းဆီးခံထားရသူများ ပြန်လွှတ်ပေးရန်နီၤ, အာဆီယံ မတောင်းဆိုသော်လည်း EU တောင်းဆိုနီၤ. အဝဲန့ၣ် အာဆီယံ မ့ၢ်တဃ့ဒၣ်လဲၣ်နီၤ, EU န့ၣ် ဃ့ထီၣ်ဝဲဒၣ် ဒီးဖဲအံၤန့ၣ် တၢ်ကစီၣ်တဲဖျါဝဲဒၣ်နီၤ, အာဆီယံ အဝဲန့ၣ် မၤဝဲဒၣ်တၢ်အိၣ်ဖှိၣ်တဘျီညါန့ၣ်နီၤ, လၢတၢ်လၢအဝဲသ့ၣ်နီၤ ကတိၤသကိးတၢ်အပူၤန့ၣ်နီၤ, တပာ်ဃုာ်ဝဲဒၣ်လၢတၢ်ဃ့ထီၣ်ဝဲဒၣ်လၢတၢ်ကပျၢ်လီၤက့ၤဒၣ် ပှၤလၢပှၤဖီၣ်ဃာ်အီၤနီၤ, နိုင်ငံရေးအကျဉ်းသားသ့ၣ်တဖၣ်ဘၣ်နီၤ. ဒီး အဝဲန့ၣ် ဘၣ်ဃးဝဲဒၣ်လၢ အာဆီယံ တၢ်အိၣ်ဖှိၣ်တဘျီ တၢ်အဆၢဝံၤလီၢ်ခံန့ၣ်နီၤ, European Union နီၤ, EU ဒၣ်ဝဲနီၤ, ခၢၣ်စးနီၤ လၢအမ့ၢ်ဒၣ် Josep Borrell ဒၣ်ဝဲ အပူၤကွံာ်နီၤ, လါအ့ဖြ့ၣ် 24 သီနံၤန့ၣ် အဝဲသ့ၣ်ထုးထီၣ်စ့ၢ်ကီးဒၣ် ကြေညာချက် မ့ၢ်နီၤ, တၢ်ဘိးဘၣ်ရၤလီၤတခါလၢ ဃ့ထီၣ်ဝဲဒၣ်လၢ ပယီၤသုးဝဲအံၤကပျၢ်လီၤက့ၤဒၣ်ပှၤလၢအဖီၣ်ဃာ်ဒၣ်ခဲလၢာ်နီၤ, ဒီးကပတုာ်ဝဲဒၣ်တၢ်စုဆူၣ်ခီၣ်တကးနီၤ, ဒီးကဃုဒၣ်ကျဲလၢနီၤ, အဝဲန့ၣ် တၢ်မုာ်တၢ်ခုၣ် ကပာ်ဃုာ်ဝဲဒၣ်လၢ CRPH, NUG နိုင်ငံရေးပါတီသ့ၣ်တဖၣ်နီၤ, အဝဲန့ၣ်ဃ့ထီၣ်ဝဲဒၣ်နီၤ, ဒီးဥရောပအဝဲန့ၣ် Union ဒၣ်ဝဲနီၤ, EU ဒၣ်ဝဲနီၤ, အဝဲသ့ၣ်တဖၣ်န့ၣ်နီၤ အဲၣ်ဒိးဝဲဒၣ်လၢ democracy အမ့ၢ်တီဒၣ်ဝဲအိၣ်ထီၣ်, ဒီးတၢ်စိကမီၤဒၣ်ဝဲန့ၣ် တၢ်ကဘၣ်ဟ့ၣ်လီၤက့ၤဝဲဒၣ်လၢပှၤလၢအကြၢးအစုပူၤမ့ၢ်နီၤ, ပှၤလၢအနၢၤမ့ၢ်နီၤ, မ့ၢ်ဘၣ်တဲအီၤဒ်န့ၣ်နီၤ, လၢမ့ၢ်တဲလၢတၢ်အိၣ်သးလၢ အဘူးကတၢၢ်အီၤဒ်န့ၣ် NLD ဒၣ်ဝဲနၢၤဝဲဒၣ်တၢ်ဃုထၢတဘျီန့ၣ် အဃိသတးန့ၣ် တၢ်စိကမီၤဒၣ်ဝဲန့ၣ်နီၤ တၢ်ကဘၣ်က့ၤဟ့ၣ်လီၤဝဲဒၣ်လၢအစုပူၤ, ဒ်န့ၣ်အသိးနီၤ UN နီၤ ပှၤခၢၣ်စးလၢအ report ဝဲဒၣ်ကီၢ်ပယီၤအဂ့ၢ်အကျိၤမ့ၢ်ဂ့ၤ ခိးကွၢ်မ့ၢ်ဂ့ၤလၢအမ့ၢ်ဒၣ် Tom Andrew ဒၣ်ဝဲနီၤ, အဝဲတဲဝဲဒၣ်လၢနီၤ တၢ်အဆၢဝဲအံၤန့ၣ်နီၤ တအိၣ်ဝဲဒၣ်လၢလံာ်ကဘျံးဖီခိၣ်ဘၣ်နီၤ, ကအိၣ်ဝဲဒၣ်လၢကီၢ်ပယီၤထံဖိကီၢ်ဖိအဖီခိၣ်လီၤ. အဃိသတးန့ၣ် အဝဲသ့ၣ်လဲၤထီၣ်တၢ်အိၣ်ဖှိၣ်မ့ၢ်တဲဒၣ်ဒ်လဲၣ်ဒ်လဲၣ်နာ်က့သ့ၣ် အတၢ်ဟူးတၢ်ဂဲၤနီၤ မ့ၢ်တဖျါဒ်အဝဲန့ၣ် တၢ်ပာ်ဖျါအသိးဘၣ်န့ၣ်နီၤ တမ့ၢ်ဒၣ်တၢ်လၢအလီၤဆီဘၣ်နီၤ. အဃိသတးန့ၣ် အိၣ်ဝဲဒၣ်လၢ ထံလီၢ်ကီၢ်ပူၤ ထံဖိကီၢ်ဖိသ့ၣ်တဖၣ်အဖီခိၣ်လီၤနီၤ. အဝဲသ့ၣ်မ့ၢ်စဲးမၤသံဒံးတၢ်နီၤ, ဒီးမ့ၢ်စဲးအဝဲန့ၣ်ခးဒံးတၢ်နီၤ, မၤတအုးတပှီၤဒၣ်ကန့ၣ်အီၤဒ်န့ၣ်နီၤ, အဝဲန့ၣ်အိၣ်ဒၣ်လၢအဝဲန့ၣ်ပှၤထံဖိကီၢ်ဖိအဖီခိၣ်လီၤမ့ၢ်နီၤ. ဒီး အဝဲန့ၣ် Tom Andrew နီၤ လၢအကဲဒၣ် UN ပှၤခၢၣ်စးအီၤဒ်န့ၣ်နီၤ, အဝဲတဲဒၣ်လၢခဲခဲအံၤန့ၣ် အဝဲခိးကွၢ်ဝဲဒၣ်တၢ်အိၣ်သးခါဆူညါနီၤ, ဒီး လၢတၢ်ဆၢကတီၢ်ဒ်ဆၢကတီၢ်နီၤ အသီ 80 တီၢ်ပူၤဝဲအံၤန့ၣ်နီၤ ပှၤကမျၢၢ်န့ၣ်သံဝဲဒၣ်နီၤ 700 800 လံနီၤ, ဒီးပှၤဖီၣ်ဃာ်ဝဲဒၣ်ပှၤန့ၣ်နီၤ အိၣ်ဝဲဒၣ်နီၤ လၢအကထိသ့ၣ်တဖၣ်လံနီၤ. အဝဲန့ၣ်ဘၣ်ဃးဝဲဒၣ် တၢ်အိၣ်သးတၢ်ပဲာ်ထံနီၤဖးလၢ အာဆီယံ တၢ်အိၣ်ဖှိၣ်တဘျီညါအံၤ, တၢ်ဘျုးဒိၣ်မးလၢသုဒိကနၣ်ဝဲဒၣ်တၢ်ကစီၣ် ဒီးပကလဲၤဝဲဒၣ်တၢ်ကစီၣ်ဆူညါလၢဘၣ်ဃးလၢကီၢ်ပယီၤတၢ်ဂ့ၢ်န့ၣ်အိၣ်ဒံးနီၤ, ဒီးပကတဲဒၣ်လီၤဆီတကုာ် အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်လၢကဟဲထီၣ် live ဆူမဲာ်ညါ 2 မံးနံးစ့ၢ်ကီးတက့ၢ်. ဒီးသုမ့မ့ၢ်ပှၤကွၢ် channel အဆိကတၢၢ်တဘျီန့ၣ် သးပ့ၤနီၣ်ဟ့ၣ်ဂံၢ်ဘါလၢ thumbs up တဂ့ၤနီၤ, subscribe လၢ channel ဖီလာ်နီၤ, ကွဲးလီၤ comment န့ၣ်တက့ၢ်. ဒီးအိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဆူညါတခါ.